ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ်ခဲလၢာ်နီၤ, မုၢ်တဂီၤအံၤ ဆၢဂ့ၤဆၢဝါသုနီၤ. ဒီးတဂီၤအံၤ ယမ့ၢ်ပၢၢ်ထီၣ်ဒီး ယထံၣ်ဝဲဒၣ် တၢ်ကစီၣ်တခါခံခါ လၢထံလီၢ်ကီၢ်ပူၤတၢ်ကစီၣ် ဒီးတံၤဖိသကိးဖိလၢကီၢ်ချၢန့ၣ် ဟ့ၣ်တၢ်ကစီၣ်ဒီဒူၣ် ဘၣ်ဃးလၢ ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်လၢပကိးဝဲဒၣ် KNLA ဒီး KNDO ဝဲပသုးမုၢ်ဒိၣ်န့ၣ်အိၣ်ဒၣ်ခံဖုလီၤ. သုးလၢအဂၤန့ၣ် တမ့ၢ်ပသုးဘၣ်. သုးလၢအဂၤန့ၣ် တမ့ၢ်ပသုးဘၣ်. ဝဲပသုးမုၢ်ဒိၣ်န့ၣ်မ့ၢ်ဝဲဒၣ် KNDO, KNLA ဒီးပၢၤကီၢ်သ့ၣ်တဖၣ်လၢ မၤလၢကီၢ်သူလ့ၤအပူၤလီၤ. အဃိန့ၣ် က့ၤကွၢ်ကဒါအံၤလၢတံၤဖိသကိးဖိသ့ၣ်တဖၣ်န့ၣ် သးခုဝဲဒိၣ်မး, သးခုဝဲဒိၣ်မး. ပပှၤကညီဖိ, ပပှၤကညီဖိ 99 ဂၤလၢကီၢ်ချၢန့ၣ် သးခုဒိၣ်မးလၢဝါဃံသ့ၣ်တဖၣ် ဟဲအိၣ်လၢပတၢ်လီၢ်, ဒီးတၢ်မ့ၢ်ရှဲကွံာ်အီၤ, တၢ်မ့ၢ်မၤပျီကွံာ်အီၤ, တၢ်မ့ၢ်ဒွံးကွံာ်အီၤ, တၢ်မ့ၢ်နီၣ်က့ကွံာ်အီၤ, တခါလၢ်လၢ်န့ၣ် ပပှၤကညီဖိလၢ အဝဲ ကီၢ်ချၢ 99 ဂၤန့ၣ် သးခုဒိၣ်မး. ထဲတဂၤလီၤကသးအုးဘၣ်ဖုးဝဲ, ထဲခံဂၤလီၤကသးအုးဖုးဝဲ. ပှၤလၢအသးအုးကျါန့ၣ်မ့ၢ်ဒၣ် ပှၤလၢအမၤသကိးဒီးသုးမီၤစိရိၤဒီး ပှၤလၢအမၤသကိးဒီး ပှၤလၢထံဖိကီၢ်ဖိတတူၢ်လိာ်အီၤသ့ၣ်တဖၣ်လီၤ. မုၢ်တဂီၤအံၤ ယတဲဘၣ်တၢ်ဒီး ပတဲဘၣ်တမ့ၢ်ဘၣ်, ဘၣ်လၢယထီၣ်တၢ်အိၣ်ဖှိၣ်အဃိန့ၣ်န့ၣ် ယၤဒီးပဒုးယၤခိၣ်, ပသုးက့ယဲၢ်ဒုးယၤခိၣ် ပဆှၢလီၤသးတၢ်ကစီၣ် နၢ်ဟူဘၣ်တစဲးတမှဲး, တစဲးတမှဲး, တစဲးတမှဲးန့ၣ် ယဆိကမိၣ်ဝါဃံဒီး ကဘၣ်တဲာ်တပူၤ, ကဘၣ်တဲာ်တပူၤ. ဘၣ်မနုၤလဲၣ်န့ၣ် အဝဲန့ၣ် အကိးပျဲ ပှၤကိးပျဲတၢ်လီၢ်လၢအမ့ၢ်ဝဲဒၣ် မၤထီ မၤထီတၢ်လီၢ်, မၤထီယဲယလဲၤတတုၤပူၤဘၣ်. တၢ်လီၢ်တကျါန့ၣ်န့ၣ် ပှၤမ့ၢ်တဲကိးမံၤယကိးတပီဘၣ်ဘၣ်. နယမ့ၢ်လိၣ်ဘၣ်တကွၢ် ယဘၣ်ကွၢ်လၢ Google Map န့ၣ် ယကွၢ်ဖျါ. တၢ်ဒုးစးထီၣ်ဝဲဒၣ်လၢ ပမ့ၢ်ကနၣ်လၢပဒုးယၤခိၣ်တဲပျဲပှၤန့ၣ် တၢ်ဒုးစးထီၣ်လၢဂီၤခီ 5 နၣ်ရံၣ်တခီတီတီနီၤ, 27 သီဂီၤခီ 5 နၣ်ရံၣ်တခီတီတီဒီး တုၤလီၤလၢတၢ်ခံးဆှံန့ၣ် ပ့ၤထးထးလီၤ, ပ့ၤတလၢ်လီၤ. ပကီၢ်သူလ့ၤသုးမုၢ်ဒိၣ် အခါဘဲချံ အံၤအရၣ်ချံ ပကီၢ်သူ ပ KNDO အံၤအရၣ်ချံ အံၤခ့ချံ ပ့ၤထးထးလီၤ, ပ့ၤတပျဲၢ်လီၤ. ဒီးနၢ်ဟူသးမုာ်လီၤ. တၢ်လၢပတၢ်လီၢ်န့ၣ် ပကဘၣ်န့ၢ်က့ၤလီၤ. တၢ်လၢပတၢ်လီၢ်န့ၣ် ပကဘၣ်ဟံးက့ၤလီၤ. ပတလဲၤလၢဝ့ၢ်တကူၣ်မၤတလ့ ပတလဲၤဟံးန့ၢ်တၢ်လီၢ်ဘၣ်. ပှၤဟဲအိၣ်လၢပတၢ်လီၢ် ပှၤဟဲဆီၣ်ဘၢပှၤ ပှၤမၤတရီတပါ ပှၤမၤသံပဖိ ပှၤမၤသံပမါ ပှၤမၤသံပပှၤကလုာ် တမၤလိဘၣ်တၢ်ဘၣ်. ဘၣ်စံၣ်မှံအဖျိ ဘၣ်စံၣ်လၢယိၤကီၢ်ဟဲကဲအဒုက္ခသည် ဟဲအိၣ်လၢပတၢ်လီၢ် ပဘၣ်ရှဲကွံာ်လီၤန့ၣ် မ့ၢ်ဧါ. မတၤလဲၣ် မတၤလၢအတဲဝဲရှဲကွံာ်တဂ့ၤန့ၣ်တဂ့ၤဘၣ်န့ၣ် ခိၣ်နၢ်ဖဲလဲၣ်တဂၤလဲၣ်. ခိၣ်နၢ်လၢအမ့ၢ်တဲအကန့ၣ် နဘၣ်ရှဲကွံာ်ဃုာ်ဘျီ ဘျီ ဆီဖဲလံလီၤ. ယအဲၣ်ဒိးတဲယၤန့ၣ် အဃိန့ၣ်န့ၣ် မၤထီတၢ်လီၢ်စခါတဆၢတဂ့ၤန့ၣ်န့ၣ် ပ KNLA ပ KNDO ရှဲကွံာ်ဝဲမဟါန့ၣ် ရှဲရှဲလံနီၤ. တုၤမ့ၢ်လၢပကိးထီၣ်လၢ KNLA န့ၣ် ပသုးက့တၢကပၤ သုးက့ခံကပၤ သုးကျိၤ ဒ်သိးသုးတၢ်ပာ်ဖှိၣ်မၤသကိး ဒီပုၢ်ဒီဝဲၢ် ပသုးက့သ့ၣ်တဖၣ်ကပာ်ဝဲကအိၣ်ဝဲ. အဃိန့ၣ်န့ၣ် ပတဲကျၢၤဘၢအီၤလၢ KNDO KNLA ရှဲကွံာ်ဝဲမၤထီပယီၤစခါသ့ၣ်တဖၣ်လၢတူၢ်ရ့ၣ်လိာ်သးန့ၣ် ပျၢ်လံန့ၣ် ပတဲသ့လီၤ. ဒီးဆူမဲာ်ညါန့ၣ် ဃိၣ်လိာ်ကျိတဆၢန့ၣ် ကဘၣ်ပျၢ်ကလၢာ်ယံၤလီၤ. အဃိန့ၣ်န့ၣ် ပပှၤကလုာ်လၢကီၢ်ချၢကီၢ်ပူၤသ့ၣ်ဧၢ, တၢ်လၢပမၤစၢၤလၢနီၢ်သးခိၣ်နၢ်သ့ၣ်တဖၣ်, ပှၤသူၣ်ဝံၣ်သးဆၢတၢ်သ့ၣ်တဖၣ်, ဖိမုၣ်ဖိခွါကူၣ်ဘၣ်ကူၣ်သ့တဖၣ်, တၢ်လၢပမၤသ့လၢအသလၢာ်အသနၢၣ် ပမၤတခီ နီၢ်သးခိၣ်နၢ် ဃ့ဘါထုကဖၣ်လၢပသုးမုၢ်ဒိၣ် KNDO KNLA အဂီၢ်, ဃ့ဘါထုကဖၣ်လၢပခိၣ်ပနၢ်လၢအပၢထံအီၣ်ကီၢ်မုၢ်ဆါတနံၤတဖၣ်အဂီၢ်, မၤတ့ၢ်ဝဲလံ ပခိၣ်ပနၢ်လၢနီၢ်သးတဖၣ်န့ၣ် မၤတ့ၢ်လံ ဃ့ဘါထုကဖၣ် 24 နၣ်ရံၣ်လံ. ဒ်န့ၣ်အသိး ပှၤသူၣ်ဝံၣ်သးဆၢဖိတဂၤ သူၣ်ဝံၣ်သးဆၢသကိးလၢ ထီၣ်ထီၣ်ကီၢ်သူလ့ၤထီၣ် တၢ်သးယုၢ်ကနၣ်မုာ်ဒိၣ်ဘၣ်. ကီၢ်သူလ့ၤန့ၣ် အကဘၣ်ထီၣ်လီၤ အလီတအိၣ်လၢၤဘၣ် အကဘၣ်ထီၣ်လီၤ. ဒ်န့ၣ်အသိးပှၤသူၣ်ဝံၣ်သးဆၢဒီး သုးဟ့ၣ်ဂံၢ်ဘါသုးမုၢ်သံၣ်ဘိ သုးခိၣ်သုးနၢ် ပဒိၣ်ပပှၢ် လၢအမၤတၢ်လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါ, ဟ့ၣ်ဂံၢ်ဟ့ၣ်ဘါ, သူၣ်ဝံၣ်သးဆၢ ဟ့ၣ်ဂံၢ်ဟ့ၣ်ဘါ, အဝဲန့ၣ်မ့ၢ်တၢ်ဂံၢ်တၢ်ဘါတခါ သူၣ်ဘီၣ်သးစၢ်ဖိမုၣ်ဖိခွါသ့တၢ်ဘၣ်ဒီးစဘၣ် လၢ technology မ့ၢ်ဂ့ၤ, လၢ drone မ့ၢ်ဂ့ၤ, လၢတၢ်မနုၤမ့ၢ်ဂ့ၤ, တၢ်လၢသုမၤသ့န့ၣ် မၤက့ၤဟ့ၣ်တၢ်သ့ၣ်ညါနၢ်ပၢၢ်, က့ၤဟ့ၣ်တၢ်မၤလိ, တၢ်လၢတၢ်မၤလိပမၤန့ၢ်န့ၣ် တဘၣ်မ့ၢ်လၢပမၤလိန့ၢ်ဒီးပပာ်ဃုာ်အီၤလၢကပၢၤဖျၢၣ်အပူၤန့ၣ် ပကဘၣ်ထုးထီၣ်သူအီၤ, ပကဘၣ်ထုးထီၣ် share အီၤ, ပကဘၣ်ထုးထီၣ်ရၤလီၤအီၤ, အန့ၣ်မး ပထံပကီၢ်ကဒိၣ်ထီၣ်ထီထီၣ် ပပှၤကလုာ်အမဲာ်ကစီၣ်နါကစီၣ် မ့ၢ်ဧါ. ပကွၢ်ခဲန့ၣ် ပပှၤကလုာ်န့ၣ် ဝါဃံသ့ၣ်တဖၣ်န့ၣ် ဟဲဆီၣ်တံၢ်မၤနၢၤပှၤန့ၣ် တၢ်ကူၣ်ဘၣ်ကူၣ်သ့, တၢ်အိၣ်ဆူၣ်အိၣ်ချ့, တၢ်ဘူၣ်တၢ်ဘါ, တၢ်ဖံးအီၣ်မၤအီၣ်မုၢ်ကျိၤဝဲၤကွာ်, ဟဲဟံးန့ၢ်ပှၤခိၣ်ကပံာ်က့ၤကၠီၣ် ပထူပလၢက့ၤကၠီၣ်ပတၢ်ထူးတၢ်တီၤသ့ၣ်ဝါ, ခီလီၤလီၤခီလီၤလီၤလၢ ပတဘၣ် အတဟ့ၣ်ပှၤပှ့ၤဘၣ်, ပတူၢ်တကဲဘၣ်, ပတူၢ်တကဲဘၣ်. အဃိဖိမုၣ်ဖိခွါလၢခံတစိၤ new generation သ့ၣ်တဖၣ် ဝံသးစူၤ သုဆၢထၢၣ်ဘၣ်လံ, တဘၣ်ခီလၢပှၤသးပှၢ်ဒီး တၢ်လၢကါန့ၣ်, ကါန့ၣ် အမ့ၢ်ပှၢ်တလဲလီၤနနီၣ်ဘျီန့ၣ် အီၣ်အံၤက့ၤဝဲ, ခိၣ်နၢ်တဂၤနပာ်အီၤလီၤကၠိလီၤဃာ်ဖဲန့ၣ် တဖံးအီၣ်ယၢ်ဒူနီတဘျီ နပာ်အီၤလီၤကၠိဖဲန့ၣ်န့ၣ် အအီၣ်ကျိၣ်အီၣ်စ့, အအီၣ်တူၢ်အီၣ်ကလီတၢ်, ဘျီန့ၣ် အသးတအိၣ်လၢဒုးလၢတၢ်လၢၤဘၣ်, အသးတအိၣ်မၤ ထီဒါဒုၣ်ဒါလၢၤဘၣ်. နဝဲ တၢ်လၢကါန့ၣ် စဲးတဖျၢၣ်န့ၣ် မ့ၢ်တုၤလၢအညါပှၢ်န့ၣ် နဘၣ် down ကွံာ်အီၤ, နဘၣ် down ဘျီန့ၣ် နဘၣ်ထီတလဲအတၢ်ဖိတၢ်လံၤလၢအသီခဲလၢာ်ခဲဆ့လီၤ. နမ့ၢ်တထီတလဲဘၣ်ဒီးစဲးတဖျၢၣ် နမ့ၢ်ပာ်ဒီးယံၤန့ၣ် အဝဲအီၣ်ဝဲဒၣ်အံၤက့ၤဝဲ. ဒ်န့ၣ်အသိးခိၣ်နၢ်တဂၤလၢနပာ်လၢလီၢ်ဖဲန့ၣ် ကီၢ်ရ့ၣ်ခိၣ်မးကီၢ်ရ့ၣ်ခိၣ်, ကီၢ်ဆၣ်ခိၣ်မးကီၢ်ဆၣ်ခိၣ်, သုးက့ခိၣ်မးသုးက့ခိၣ်, ဒီးယုၢ်န့ၣ် အဆၢကတီၢ်ဘၣ်န့ၣ် အဝဲအအီၣ်ခိၣ်ဖးလၢ်ဆှီ, တုၤမ့ၢ်လၢအအီၣ်ခိၣ်ဖးလၢ်ဆှီ နမ့ၢ်အထီဒါဒုးသဝီစိၤ နမၤလၢၤဘၣ်, တမၤလၢၤဘၣ်. ဒ်န့ၣ်အသိးတမၤလၢၤဘၣ်အဃိန့ၣ် ယအဲၣ်ဒိးတဲဝဲဒၣ် စဲးဖီကဟၣ်တၢ် တၢ်ဘၣ်တ့ဒၣ်လဲာ်န့ၣ် တၢ်ဒါအီၤ တၢ်ဘှီဂ့ၤထီၣ်အသိးန့ၣ် ပခိၣ်ပနၢ်ဒိၣ်ထီလၢတၢ်ဖီခိၣ်သ့ၣ်တဖၣ်န့ၣ် အတၢ်ဖံးတၢ်မၤအကျိၤမ့ၢ်တဘၣ်န့ၣ် ပကဘၣ်ဆ့ကွံာ်အီၤဒီး ပကဘၣ်ဆီတလဲကွံာ်ဒီး ပဘၣ်ထုးထီၣ်က့ၤ သူၣ်စၢ်သးဘီၣ်ခိၣ်နၢ်လၢအသီလီၤ. အူကွဲၤကဲဝဲဒၣ် ကီၢ်ခဲနဒၤဒီတဘ့ၣ် KC ကရၢခိၣ်ခံ အတကျီလၢၤဘၣ် ဆ့ကွံာ် တီၢ်ဒီးဖိမုၣ်ဖိခွါလၢအသီ, ပကဘၣ်တူၢ်လိာ် အူကွဲၤကဘၣ်တူၢ်လိာ် တတူၢ်လိာ်တသ့ဘၣ်. အဝဲန့ၣ်လၢတၢ်ဂ့ၤထီၣ်ဝါထီၣ်အဂီၢ် လၢ ပကီၢ်တဘ့ၣ်ဘၣ်တဘ့ၣ်ပအိၣ်လၢအပူၤန့ၣ် ပကကဖီထီၣ်အဂီၢ် ဖိမုၣ်ဖိခွါလၢခံတစိၤ ပကဘၣ်ပျဲန့ၢ်အကျဲ, ပကဘၣ်မၤတီခိၣ်ရိၣ်မဲ အကျဲမ့ၢ်တလိၣ်ထိၣ်လိၤန့ၢ်အီၤ, ပဝးချံလဲၤလိၤလံ ပလီၤဘှံးလံ ပလဲၤတတုၤလၢဖီတၢၣ်ဒံးဘၣ်. ဘၣ်ဆၣ်န့ၣ် ဖိမုၣ်ဖိခွါလၢအဂံၢ်ဆူၣ်ဘါဆူၣ်န့ၣ် အဲၣ်ဒိးဝၤဝဲ, ဒုးဝၤအီၤတခီ, နန့ၣ် အဝၤဝဲတၢ်လၢချံန့ၣ် နဝၤဆူၣ်တလၢဘျီန့ၣ် အခိၣ်တလိၤဘၣ်အခိၣ်ကံ, နန့ၣ် နကဲသူၣ်ကဲသးဘၣ် နဝၤညီနုၢ်ချံ နထိၣ်န့ၢ်အခိၣ်မလိၤ, တမ့ၢ်လၢချံန့ၣ် ပှၤဝၤသ့မးန့ၣ် အလဲၤတုၤတမ့ၢ်ဘၣ်, ပှၤဘၣ်ထိၣ်အခိၣ်လိၤကဘၣ်အိၣ်. အဃိန့ၣ် နၤယၤပှၤပကဲမိၢ်ကဲပၢ်သ့ၣ်တဖၣ်န့ၣ် ပဖိမုၣ်ဖိခွါလၢခံတစိၤလၢကပၢထံအီၣ်ကီၢ်လၢ အတၢ်စူၢ်တူၢ်စူၢ်တၢ်ကခးလီၤတဲာ်ကဘီယူၤလီၤ ကခးလီၤပှီၢ်ဝဲစခါခဲလၢာ်ခဲလၢာ်ဆ့လီၤ အတၢ်စူၢ် ပဘၣ်အၢၣ်လီၤ, ဘၣ်ဆၣ်န့ၣ် ပကဘၣ်ထိၣ်န့ၢ်အခိၣ်မလိၤ, ပဘၣ်ထိၣ်န့ၢ်အခိၣ်မလိၤ. အဃိန့ၣ်ခဲအံၤန့ၣ် ပသုးမုၢ်သံၣ်ဘိန့ၣ် တကတဲကၠီဘၣ်, သုးမုၢ်သံၣ်ဘိခဲလၢာ်ခဲဆ့ 90 မျးကယၤန့ၣ် အအဲၣ်ဒိးရှဲကွံာ်ဝါဃံသ့ၣ်တဖၣ်ခဲလၢာ်ခဲဆ့လၢကညီကီၢ်စဲၣ်ခဲလၢာ်လီၤ. 10% လီၤ ခီဖျိသးလၢအအီၣ်ဘၣ်ပယီၤဘျုးဖှိၣ်, ခီဖျိလၢအအီၣ်ဘၣ်ပယီၤကျိၣ်စ့, ခီဖျိလၢအမုၢ်ကျိၤကွာ်မၤသကိးဒီးပယီၤအဃိန့ၣ်န့ၣ် အတအဲၣ်ဒိးဒုးပယီၤဘၣ်တၢ်တကျါန့ၣ်န့ၣ် နန့ၣ် ကမ့ၢ်မတၤလဲၣ် ပတဲတဲဘၣ်. နလၢအမၤဝဲတဂၤန့ၣ် နတဲကါန့ၣ် အတၢ်ကနၣ်တမုာ်ဘၣ် အတၢ်ဘၣ်ဒိဆါတဘျီဃီလီၤ. မ့မ့ၢ်ပှၤလၢအတအီၣ်ပယီၤကျိၣ်စ့ဘၣ် တမၤသကိးဒီးပယီၤဘၣ်န့ၣ် နတဲကါန့ၣ် အကနၣ်မုာ် အတူၢ်လိာ်ဝဲအဟံးနၤသၢစၢၤ တဘျီဃီလီၤ. Okay လီၤ. မ့ၢ် အဲၣ်ဒိးရှဲဝံၤလီၤ. ဒ်သိးယဲတဂၤယသးစ့ၢ်ကီး ယအဲၣ်ဒိးရှဲဝံၤပယီၤတကျါန့ၣ်န့ၣ် တမ့ၢ်လၢ ပသးဆါပယီၤအဃိဒီးပရှဲဝံၤ, ပယီၤဟဲအိၣ်လၢပထံဆၢကီၢ်ဆၢ ကညီတဘၣ် ပယီၤတဘၣ် ပတန့ၢ်ဘၣ်အဃိန့ၣ် ရှဲဝံၤလီၤ. ယတဲနၤလိၤလိၤလီၤ. လၢညါဃီ 94 တချုးတုၤနီၤ, 1900 ဖဲပညါဘီၣ်ဒံး 1988 89 ဖဲန့ၣ်န့ၣ် တၢ်မုာ်တၢ်ခုၣ်ဒံးအဆၢကတီၢ်မၤနပျီမံၤပိၢ်သၣ်တုၤ ဟီၣ်ကျိဒီတဆှီန့ၣ် ကီၢ်သူလ့ၤဂ့ၤ ကီၢ်သူလ့ၤဂ့ၤ ကီၢ်သူလ့ၤဂ့ၤလီၤ ပယီၤတအိၣ်ဘၣ်. မ့တမ့ၢ်လၢ DKBA အဃိဘၣ်န့ၣ် ပကီၢ်သူလ့ၤန့ၣ် မံၤပိၢ်သၣ်တုၤ နလဲၤယိၤကီၢ်ယိၤ မးတကးနၤဘၣ်ဆၣ်ဆိဘၣ် အတကးနၤမၤပိာ်တ့ၢ်နီတမံၤဘၣ်. မ့မ့ၢ်ကီၢ်သူလ့ၤဖိလံၤန့ၣ် လွဲဟီ free ဘၣ်မနုၤလဲၣ် ကီၢ်သူလ့ၤဖိလံၤန့ၣ် အတမၤတၢၢ်တၢလီၤတၢ် တမၤဒဲးဘူၣ်ဒဲးဘးတၢ်နီတစိၤဘၣ်. Karen, Kalian မ့ၢ်ဆဲးခိၣ်ဖးမး တမ့ၢ်ပယီၤဘၣ်. အဃိန့ၣ်န့ၣ် တၢ်ဟံးနၤ free ဖဲန့ၣ်န့ၣ် ယိၤပဒိၣ်န့ၣ် ရ့ဒီး KNU ခိၣ်နၢ်ဘူးဘူးတံၢ်တံၢ်လီၤ. ဒ်သိးဒီပုၢ်ဒီဝဲၢ်လီၤ. ဘၣ်ဆၣ်နာ်န့ၣ် တၢ်လၢယိၤပဒိၣ်စ့ၢ်ကီးန့ၣ် အဝဲတဘျီတခီၣ်န့ၣ် အဝဲက့ၤကွၢ်လိသရူး တၢ်လၢသရူးန့ၣ် စံးဝါအံၤသမါလီၤ သးတပၤလွဲၢ်လီၤ. မူကဲဒိၣ်တပၤလၢကညးလၢလီၤ. အခဲန့ၣ် ပယီၤအဂံၢ်အဘါလၢအပူၤကွံာ်န့ၣ် ဒီးစီဆှံကမၤထီမၤလီၤအဃိန့ၣ် မ့ၢ်တဲတၢ်ကတိၤလၢယိၤပဒိၣ်သ့ၣ်တဖၣ်န့ၣ် အလဲၤကးအီၤညါလၢပယီၤတအိၣ်ဘၣ်. ပပှၤကလုာ်အဂံၢ်ဘါစၢ်န့ၣ် ကွၢ်ကပာ်ဝဲ ခီဖျိပဂံၢ်ဘါစၢ်န့ၣ် ခီဖျိလၢပလီၤဖး ပအိၣ်ခံဖုသၢဖုအဃိ DKBA ဖဲန့ၣ် PC ဖဲန့ၣ် BGF ဖဲန့ၣ် အဃိတၢ်တပာ်ကဲပှၤဘၣ် တၢ်ကွၢ်အံၣ်ကွၢ်ဆံးဝဲ အဝဲန့ၣ်န့ၣ် တမ့ၢ်လၢပဂံၢ်စၢ် တမ့ၢ်လၢပညး တမ့ၢ်လၢပဒုးတၢ်တသ့တမ့ၢ်ဘၣ်. ခီဖျိသးလၢတၢ်လီၤဖးကျါန့ၣ်အိၣ်အဃိန့ၣ် ပပှၤကလုာ်န့ၣ် အမဲာ်သၣ်ဆံး ပပှၤကလုာ်လၢထံဖိကီၢ်ဖိဟးလၢပှၤထံပှၤကီၢ် မဲာ်သၣ်ဆံးဘၣ်ပျံၤတၢ်ဘၣ် ပှၤမ့ၢ်စံးလီၤဘၣ်စံးလီၤ ပှၤမ့ၢ်ဆၢထၢၣ် ပှၤမ့ၢ်ဆၢထၢၣ်ဘၣ်ဆၢထၢၣ် ဒီးဘၢ စးထီၣ်လၢမုၢ်ယူၢ်ပူၤဒီးတုၤလၢမဲဆီးန့ၣ် အဟဲကျဲတဘိန့ၣ်န့ၣ် တၢ်သမံသမိးမဲဆီးတုၤလၢဘီကီး မဲဆီးတုၤလၢကံၢ်မဲ မုၢ်ယူၢ်တုၤလၢကံၢ်မဲ ကျဲတကျါန့ၣ်န့ၣ် တၢ်သမံသမိးမ့ၢ်အိၣ်န့ၣ် ဒီးမ့ၢ်စ့ၢ်ကီးကီၢ်ကၠီၣ်တဲၣ်အမူဒါစ့ၢ်ကီး ဘၣ်သမံသမိး ဒီးပှၤဟဲနုာ်လီၤလၢနထံနကီၢ်တယါတဝံၤဒီး နဘၣ်ဖီၣ် နဘၣ်က့ နဘၣ်ဟ့ၣ်တၢ်ကမၣ် မ့ၢ်ဘၣ်တူၢ်လိာ်သ့. နာ်က့န့ၣ် တၢ်တမုာ်တနီၤဘၣ်လၢ ပပှၤကလုာ်တၢ်လီၤမုၢ်လီၤဖးအဃိလီၤ. ပပှၤကလုာ်တၢ်လီၤမုၢ်လီၤဖးအဃိန့ၣ်န့ၣ် ပပှၤကလုာ်န့ၣ် ဒိးထီၣ်ကါဒီးဘၢၣ်န့ၣ် အသးပိာ်သးဝးဘၣ်ဃ့ဘါထုကဖၣ် အ့ ကစၢ်ဧၢ ဒုးပူၤဖျဲးယၤဒီးယိၤက့ၤသ့ၣ်တဖၣ်တက့ၢ်. မ်တုၤယိၤက့ၤသုတရ့ တၢ်သမံသမိးတရ့န့ၣ် တပှၢ်တၢၢ်တၢ်ဝဲန့ၣ်န့ၣ် ယတၢ်လဲၤခီဖျိ ယထံၣ်ဘၣ်. ဘၣ်မနုၤလဲၣ် ယကဲပှၤ Canada ယမ့ၢ်အိၣ်ဒီး citizen ယက့ၤဒိးဘၣ်ကါ ဝံၤပှၤမူလီၤလၢကါပူၤ ယလဲၤဃ့ကညးစၢၤတန့ၢ်ဘၣ်. ဘၣ်ဃးလၢ ယမ့ၢ်ပှၤကညီ အဝဲမ့ၢ်ပှၤကညီ အဘၣ်ကီဘၣ်ခဲ ယလဲၤဃ့ကညးတန့ၢ်ဘၣ် ခီဖျိသးယမ့ၢ်ပှၤထံဂၤကီၢ်ဂၤ ပှၤဖီၣ်ဒီးပှၤဖီၣ်လီၤ ဖံးကိမဲာ်ဒီးဖံးကိမဲာ်လီၤ. ဒ်န့ၣ်အသိးယပှၤကလုာ်န့ၣ် တၢ်တဆီၣ်ဘၢအီၤထဲ ဝါဃံတဖုဘၣ် တၢ်ဆီၣ်ဘၢစ့ၢ်ကီးလၢကီၢ်ဆၢလ့ၤလိၤက့ၤထီၣ်န့ၣ် တၢ်ကိးလီၤန့ၣ်လံာ်တအိၣ်ဘၣ် စံၣ်လီၤ, စံၣ်လီၤဝံၤလီၤ တၢ်ဖီၣ် တၢ်ဖီၣ်ဘျီန့ၣ် တၢ်ပာ်ဒီးပှဲၤလဲၤဘၣ်က့ၤအါ KRC, KRC ဘၣ်ဟ့ၣ်လီၤဂာ်လွံၢ်မၢယဲၢ်မၢ, တၢ်ကျါန့ၣ်န့ၣ် မၤဘျဲလံနဟါ ပဘၣ်ဟးရ့ဒီးဘၣ်ပခ့ပပှၤန့ၣ် တၢ်ဖီၣ်ဒ်န့ၣ်အါလံ ဒီးပကွၢ်ပသးကညီၤဒိၣ်မး နကလဲၤတုၤညီ နကတဲညီ ဟ့ နတဂၤန့ၣ် တဒိကနၣ်ဘၣ် နဟးဖဲနသး နလဲၤဖဲနသးအဃိန့ၣ် တၢ်ဖီၣ်န့ၣ် ကျၢၤသးန့ၣ် လ့ၤတက့ၤနတဘၣ်အိးထီၣ်နတၢ်ခိၣ်ဘၣ် တၢ်ဝဲန့ၣ် နမ့ၢ်ကဲခိၣ်ကဲနၢ်န့ၣ် ဘၣ်မနုၤလဲၣ်န့ၣ် အဝဲသ့ၣ်အဟၢဖၢဆါ နဘၣ်ဒိသူၣ်ဒိသး ဘၣ်မနုၤအဃိလၢအဘၣ်လဲၤဘၣ်က့ၤလဲၣ် ခီဖျိလၢ ဖိအဲၣ်ဒိးအီၤကိၣ်က့ၤ မါအဲၣ်ဒိးအီၤကသူက့ၤ အဃိန့ၣ် အကစၢ်ဘၣ်တူၢ်ဆါတၢ်ဟးလၢပှၤဆူးပှၤတ့ဟးဖံးအမၤလၢတၢ်နးတၢ်ကျံၤ ပတၢ်ဖီၣ်အီၤလံန့ၣ် နကဲခိၣ်ကဲနၢ်တဂၤ နမ့ၢ်လဲၤတဲ နတကျိးသံဘၣ် နတကနၣ်ဒဲကဝီၤတၢ်သိၣ်တၢ်သီဘၣ် နတကနၣ်သုးမုၢ်အတၢ်သိၣ်တၢ်သီဘၣ်န့ၣ် ဝံသးစူၤ နမ့ၢ်ကဲခိၣ်ကဲနၢ် တဲထီၣ်တဂ့ၤ တဲထီၣ်ဖျဲးတဂ့ၤ တၢ်ဝဲန့ၣ် နကဘၣ်သးကညီၤအီၤဒိၣ်ဘၣ်လီၤ. နမ့ၢ်ထံၣ်န့ၣ်ဘၣ်တဲ ခီဖျိလၢတၢ်ကီတၢ်ခဲအဃိဒီး တလံာ်တပျၢ်အဃိဒီး ပှၤဖီၣ်နၤ ဒီးကဲဖဲက့ၤဝဲနၤလံ ဘၣ်နီၣ်ဘၣ် က့ၤလၢခံဘျီဒီး မၤလၢာ်တဂ့ၤနီၤ မ့ၢ်ဟးဒီးဃ့ဃ့ ကနၣ်သ့ ကနၣ်မုာ် ဖဲယကဲဒဲကဝီၤကဝီၤဒ့ခိၣ်ခါန့ၣ် ယပၢဆှၢရဲၣ်ကျဲၤ ယကမျၢၢ်ကလီၤ ယကမျၢၢ်ဟး တၢ်လၢဒဲကဝီၤပူၤန့ၣ် ပှၤအိၣ် 10,000 ဘျဲၣ်န့ၣ် 10,000 ဘျဲၣ် 10,000 ဘျဲၣ်န့ၣ် ပှၤလၢလၢအကထိ အနၢ်ဖိလိၤလဲၣ်လဲၣ်န့ၣ်တအိၣ်နီတဂၤ အနၢ်ဖိမ့ၢ်အိၣ်ထဲလိၤလိၤန့ၣ် ပကဲခိၣ်ကဲနၢ်အလီၢ်တအိၣ်ဘၣ်. ပကဲဒဲကဝီၤခိၣ်ဝီၤဒ့ခိၣ်အလီၢ်တအိၣ်ဘၣ် ကဲတၢ်အိၣ်ဖှိၣ်သရၣ်အလီၢ်တအိၣ် ကဲကၠိသရၣ်အလီၢ်တအိၣ်ဘၣ် နၢ်ဖိလိၤလံအဃိန့ၣ်ဝံၤလီၤ. ခီဖျိလၢပှၤအါပှၤဂီၢ်ပှၤနာ်က့ၤအဃိန့ၣ် ပှၤပာ်ထီၣ်နၤလၢခိၣ်လၢနၢ်လၢနဘၣ်ပၢဆှၢရဲၣ်ကျဲၤ တုၤမ့ၢ်နပၢဆှၢရဲၣ်ကျဲၤနာ်က့န့ၣ် နကစၢ်ဂီၤ နတၢ်ခွဲးတၢ်ယာ်အိၣ်နဘၣ်သူနဘၣ်အီၤ မ့ၢ်လၢနဖိနလံၤလၢနပၢဆှၢရဲၣ်ကျဲၤတဖၣ်န့ၣ် ကအိၣ်ထဲအနၢ်လိၤတအိၣ် အနာ်က့ၤအိၣ် ဘၣ်ဆၣ်န့ၣ် နကဘၣ်ပၢဒ်တၢ်သိၣ်တၢ်သီ မ့ၢ်ဃံးတလၢဒီးထုးစၢ်လီၤ မ့ၢ်စၢ်တလၢဒီးမၤဆူၣ်လီၤ အဝဲန့ၣ်န့ၣ် ပမ့ၢ်ခိၣ်နၢ်ပကဘၣ်ပၢဒၣ်န့ၣ် အဃိန့ၣ် ယအဲၣ်ဒိးတဲတၢ်လီၤမုၢ်လီၤဖး က့ၤကဒါတၢ်လီၤမုၢ်လီၤဖး တၢ်လၢတၢ်လီၤမုၢ်လီၤဖး အိၣ်ထီၣ်တဘျီဃီန့ၣ် ပပှၤန့ၣ် တၢ်တပာ်ကဲအီၤနီတပှၤ ကီၢ်ကၠီၣ်တဲၣ်န့ၣ် လၢညါခီန့ၣ် ယအိၣ်ဖဲကၠီၣ်ထၣ် ယဲလီၤတဆီဆီဆီတုၤလၢသီၣ်လဲၤသီၣ်လဲၤထၣ် လဲၤလၢခီၣ်ဒ့တုၤလၢမုၢ်ယူၤလၢဝ့ၢ်ဖိတၢ် ပတၢ်မၤတကၢ်နၤလုၢ်သးဘၣ် နမ့မ့ၢ်ပှၤကညီန့ၣ်ဝံၤလီၤ. အခဲအံၤနလဲၤစးကွၢ်သး နလံာ်တအိၣ်လဲၤတအိၣ် နလဲၤစးကွၢ်သး ခီဖျိသးလၢပပှၤကလုာ်တဃူဘၣ် တၢ်လီၤမုၢ်လီၤဖးအိၣ် တၢ်လီၤပှီၢ်တအိၣ် ပဟံၣ်တအိၣ်လၢၤဘၣ် ပဃီတအိၣ်လၢၤဘၣ် ပဟံၣ်ဖိဃီကဲထီၣ်ပှၤ ဆၢမုၢ်ဆၢကွ့ ဆၢဖိကွ့မဲဒီး အဃိတၢ်တပာ်ကဲဝဲဘၣ် ပှၤလဲၤကးအီၤညၣ်လၢမ့ၢ်အီၤလဲၤတဖၣ် ပှၤတကးညၣ်လၢကွဲၤထူဝ့ဒီးထူစ့ဖိတဖၣ်ဘၣ် လၢညါခီန့ၣ် တၢ်ကးအီၤညၣ်လၢကွဲၤထူဝ့ထူစ့ဖိတဖၣ် လၢ KNU လၢအမ့ၢ်ဝဲဒၣ် ဖုဘိၣ်မၠီ ဖုဘိၣ်မၠီဝဲဆၢကတီၢ်တၢ် ပျးလီၤ မ့ၢ်တဲတၢ်ကတိၤလၢဖုဘိၣ်မၠီ အစဲတဖျၢၣ်လီၤ နဟးမဲဆီဒီတဝ့ၢ်မတၤဘၣ်တဖီၣ်နၤ ဒီးခဲအံၤန့ၣ် နဟးစးလၢထူစ့ဖိကွဲၤထူဝ့အစဲသး နလဲၤစးက့ၤမ့ၢ်ဘီကီးသး မ့ၢ်ဧါ, နမ့ၢ်တဖီၣ်မ့ၢ်ဒီးပှၤ, နမ့ၢ်တဖီၣ်ဘၣ်မ့ၢ်ဒီးပှၤကဖီၣ်န့ၣ်နမ့ၢ်လီၤမ့ၢ်ဧါ. အဃိန့ၣ် ယအဲၣ်ဒိးတဲကအံၤ ပပှၤကလုာ်အတၢ်ဃူတၢ်ဖိး ပပှၤကလုာ်အတၢ်မၤနၢၤန့ၣ် အအိၣ်တစဲးဖိလီၤ. တစဲးဖိလီၤ ယကတဲသု. တစဲးဖိစံးတၢ်န့ၣ် ပပှၤကလုာ်မ့ၢ်က့ၤဃူက့ၤဖိးခဲတဘျီဃီဖျိန့ၣ် ကီၢ်သူလ့ၤန့ၣ်လီၤ. န့ၣ်လီၤ. ခဲအံၤန့ၣ် အအိၣ်ခံဖုသၢဖု နကတဲတကိးတၢ်ဒီးပယီၤ နကဃ့ထံကီၢ် ထံကီၢ်လၢထံဂုၤကီၢ်ဂၤ ပကမၤတကိး independent န့ၣ် တဘၣ်တဲလၢ independent ထံလီၤနကစၢ်လုၢ်ဖုယီၤဖု နတ independent ဒံးဘၣ်န့ၣ် နကမၤလၢဒီတဘ့ၣ်ဒံးတညီဒံးဘၣ်. နာ်က့န့ၣ် ဝဲပလီၢ်ကီ independent လီၤ. ပလီၢ်ကီနီၢ်ကစၢ်တၢ်ပၢလီၤသး, ပလီၢ်ကီဝဲဒၣ် ပထံပကီၢ်ပကစၢ်ပၢပခိၣ်ပနၢ်ပပဒိၣ်ပှၤပသုးမုၢ်သံၣ်ဘိပ passport လီၤ. နယတဲခဲလၢာ်န့ၣ် တမ့ၢ်လၢယဂီၢ်ဘၣ်, ယပှၤကလုာ်အဂီၢ်, ပလီၢ်ကီန့ၣ်ပပှၤကလုာ်အဂီၢ်. ယဲယဂီၢ်န့ၣ် တလိၤလၢၤဘၣ်, မ့ၢ်တဲတၢ်ကတိၤလဲၣ် တလိၤလၢၤဘၣ်, ယမၤမုၢ်ဆ့ၣ်အီၣ်မုၢ်ဂီၤအီၣ်သ့လီၤ. ယလဲၤမၤတၢ်ဂီၤခီ ယဟဲက့ၤယအီၣ်လၢာ်လီၤ. ယအဲၣ်ဒိးဟးလၢကီၢ်ချၢ ယလံာ်ဂီၤခိၣ်ဂီၤခဲလၢာ်လီၤ. ယမ့ၢ်ကွၢ်ထီၣ်လၢယကစၢ်ဃီန့ၣ် ယတလိၣ်တဲ live ယတလိၣ်တဲတၢ်ကစီၣ်အံၤဘၣ်. ယမံမုာ်အီၤဝံၤလီၤ. ဘၣ်ဆၣ်န့ၣ် ယက့ၤထံၣ်ယပှၤကလုာ်တၢ်ကိးလီၤလၢကါပူၤ တၢ်မၢဆ့ၣ်နီၤဒီးဆ့ၣ်နီၤ တၢ်မၢဆၢထၢၣ်ဆၢထၢၣ် တၢ်ဃ့အီၣ်လီၤဃ့အီၣ်လီၤ ထံၣ်ဘၣ်ပှဲၤမဲာ် လဲၤခီဖျိဘၣ်လၢကစၢ် အဃိန့ၣ်န့ၣ် သးဘၣ်ဒိဒိၣ်မး. ယတဲနၤနဒိသူၣ်ဒိသးလီၤ ထဲပှၤကမျၢၢ်တဂၤလီၤလၢအလံာ်တအိၣ်လဲၢ်တအိၣ်ဘၣ် အ passport တအိၣ်တၢ်အုၣ်ကီၤတအိၣ်နီတမံၤဘၣ်န့ၣ် အကဒိးထီၣ်ကါဖဲမဲဆီးဒီးအကဟဲဖဲမုၢ်ယူၤ မ့တမ့ၢ်ဒိးထီၣ်ကါဖဲမဲဆီးဒီးကလဲၤဆူကံၢ်မဲန့ၣ် ဃ့ဘါထုကဖၣ်တၢ်ဒီဘိကျဲလီၤ. ဒီဘိကျဲလီၤ ကပူၤဖျဲးတၢ်ကၢတၢ်ခဲ ဒ်န့ၣ်အသိး တုၤမ့ၢ်ပှၤဖီၣ်နၤလံဘျီန့ၣ် နဘၣ်ဟ့ၣ်ကျိၣ်ဟ့ၣ်စ့, နဘၣ်ဟ့ၣ်ကျိၣ်ဟ့ၣ်စ့မးတကးဘၣ် နကဘၣ်အိၣ်လၢဃိာ်ပူၤ. အဃိန့ၣ် ပကဲခိၣ်ကဲနၢ်န့ၣ် သးကညီၤအီၤထံဖိကီၢ်ဖိသးကျါန့ၣ်, တၢ်ကျါန့ၣ် ယဆိကမိၣ်လၢ BGF ဝဲအနၢ်ပူၤတအိၣ်ဘၣ်. ဒီးခဲအံၤပကက့ၤတဲကတၢၢ်လၢတၢ်ဒုးတၢ်ယၤ, တဲတၢ်တခါန့ၣ် သးဘၣ်ဒိဒိၣ်မး, နမ့ၢ်တဲတရံး နသးဘၣ်ဒိ, နမ့ၢ်တဲနပှၤကလုာ်တၢ်ဆီၣ်ဘၢဟီၣ်ခိၣ်ဒီဘ့ၣ်လီၤက့ၤ ကိးညါဒိၣ်ဆံးလၢကီၢ်ချၢကျါလီၤ. ကီၢ်ချၢကျါန့ၣ် အတၢ်ခွဲးတၢ်ယာ်အိၣ်လၢပှဲၤ rights အိၣ်အဃိန့ၣ်, အတၢ်ဒီသဒၢ life insurance အိၣ်စ့ၢ်ကီးအိၣ်အဃိန့ၣ် ပှၤခးဘၢၣ်နၤလၢ ဝဲတုၤမ့ၢ်နမ့ၢ်ပှ့ၤဒီး life insurance လံ လၢနလီၢ်ခံန့ၣ် ပှၤခးဘၢၣ်နၤဒီဒူၣ်, နဘၣ်ဒိထံနဆိကမိၣ်ဆိက့ government ပဒိၣ်လၢနီၢ်ခံ နလီၤမၢ်တန့ၢ်ဘၣ်. အန့ၣ် ကိးညါဒိၣ်ဆံးပပှၤကညီဖိလၢကီၢ်ချၢသ့ၣ်တဖၣ်လီၤ. ဘၣ်ဆၣ်န့ၣ် ပပှၤကညီဖိလၢကီၢ်ချၢသ့ၣ်တဖၣ် ဟဲအိၣ်လၢကီၢ်ချၢဒီး အတသးပ့ၤနီၣ်ပှၤကလုာ်ဘၣ်ဒီးဂုာ်ကျဲးစၢးမၤန့ၣ် ယပတြၢၤ congratulation ယဟ့ၣ်တၢ်ယူးယီၣ်ကိးဂၤဒဲးလီၤ. ယပှၤကလုာ်လၢကီၢ်ချၢကျါန့ၣ် အၢမ့ၢ်ဂ့ၤ ဂ့ၤမ့ၢ်ဂ့ၤ ဒူမ့ၢ်ဂ့ၤ ဃါမ့ၢ်ဂ့ၤ တဲတၢ်မ့ၢ်ဂ့ၤ ဆိၣ်တၢ်မ့ၢ်ဂ့ၤန့ၣ် တဲဖျဲၣ်တဲတဲန့ၣ် အတၢ်အဲၣ်အပှၤကလုာ်န့ၣ် အိၣ်ကိးဂၤဒဲးလီၤ. အလီၢ်ကီၢ်အထံအကီၢ်ဒ်သိးယၤကိးဂၤဒဲးလီၤ. ဘၣ်ဆၣ်န့ၣ်န့ၣ် အတၢ်ကတိၤခဲလၢာ်လၢအတဲဝဲန့ၣ် တမ့ၢ်လၢအဂီၢ်နီတဂၤဘၣ်, လၢအပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်အဂီၢ်လီၤ. ပကဘၣ်နၢ်ပၢၢ်န့ၣ် ပခိၣ်ပနၢ်တနီၤနီၤဆိကမိၣ်လၢပတဲကဘျီ ပှၤကျါကဟဲက့ၤဟံးကၠိကမီၤလီၤ, ကဟဲက့ၤပၢဝဲလီၤ, ကဟဲက့ၤလီၤသရၣ်လီၤ. No, တဘၣ်နီတခါဘၣ်ထီၣ်ဝဲန့ၣ်, မ့ၢ်ဒၣ်ထဲလၢကက့ၤ ဆူနအိၣ်ဒီးကက့ၤပာ်ဖှိၣ်မၤသကိးတၢ် ဖဲအမၤဝဲသ့အလီၢ် ကကဲဆှါဖိတဘ့ၣ် လၢ်ဖိတခဲ ကျူဖိတဘိလီၤ. တခီဆါမဲာ်သးလၢတၢ်ပၢဆှၢရဲၣ်ကျဲၤဘၣ်. အမ့ၢ်အဲၣ်ဒိးဟံးကၠိမီၤ မ့ၢ်အဲၣ်ဒိးလီၤသရၣ်အသးန့ၣ် အတဟဲကီၢ်ချၢဘၣ်. အအိၣ်ဖဲန့ၣ်အမၤဝဲဖဲန့ၣ်န့ၣ်ဝံၤလံ. နၢ်ပၢၢ်ဝဲန့ၣ်. အဃိန့ၣ် ယအဲၣ်ဒိးတဲဝဲဒၣ်တၢ်ဒုးကဲထီၣ်မၤကလၢအဝဲ ပသုးက့ယဲၢ်ဟီၣ်ကဝီၤဒ်မ့ၢ် ဝါဃံဒ်သံတပူၤ, ဝါဃံဒ်သံတပူၤ, မၤထီၣ်ဝဲန့ၣ် ဝါသံဃု ခီမ့ၢ်မၤထီၣ်တကရူၢ်ဖဲန့ၣ်န့ၣ် ပသုးမုၢ်ဒိၣ် ရှဲကွံာ်ပျၢ်လံ. ပတဲလၢပျၢ်လီၤ. ဒီး BGF မ့ၢ်ပာ်လၢပှၤကျါ ဒီး BGF န့ၣ်တဲဃုာ်လီၤ ပျၢ်လီၤ. နာ်က့န့ၣ် တၢ်ဝဲလီၤသးလၢထံဟီဒုဒီး နဘၣ်ကၠီၣ်တကဲး ယဘၣ်ကၠီၣ်တကဲးဒ်ကအိၣ်ဝဲ ကအိၣ်ဝဲ. ဘၣ်ဆၣ်န့ၣ်န့ၣ် ပပှၤကလုာ် ပသုးမုၢ်သံၣ်ဘိလၢအဘၣ်ကၠီၣ်ထံလၢ တၢ်နါသုးမီၤစိရိၤဝဲအီၤလၢထံမ့ၢ်ဘၣ်ကၠီၣ်ကျါဒီး ပကညီဖိလၢကီၢ်ချၢကီၢ်ပူၤ ပကဖီၣ်လီၤသကိးစု ပကမၤစၢၤသကိးက့ၤလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လၢာ်ဘူၣ်လၢာ်စ့ၤ တၢ်အီၣ်တၢ်အီပှ့ၤ ဒ်ပမၤညီနုၢ်တ့ၢ်မၤလံ ဒီးပတံၤသကိးအါဂၤဒီးဆၢထၢၣ်ဒီးဂုာ်ကျဲးစၢးမၤဝဲလံလီၤ. အကျိၤမ့ၢ်လိၤန့ၣ်မၤတခီ, တၢ်မၤစၢၤလၢနမၤစၢၤလံဒီးအမ့ၢ်ကဲတၢ်စုၣ်တၢ်ပျၢ်န့ၣ် မၤစၢၤတဂ့ၤ. တၢ်မၤစၢၤလၢနမၤစၢၤလၢအမ့ၢ်က့ၤထီဒါနပှၤကလုာ်ဒီးကဟဲမၤသံမၤဝီနပှၤကလုာ်န့ၣ် လီဝဲမၤစၢၤတဂ့ၤ ထီဘိတဂ့ၤ နစုန့ၣ်တဘၣ်မၢတဂ့ၤ. တၢ်လၢစုန့ၣ်တမ့ၢ်ထဲ နမၤသံတၢ်သ့လၢနထုးထီၣ်ကျိ နခးသံဝဲညီနထုးထီၣ် လၢနကျိၣ်ဖိစ့ဖိလၢနမၤစၢၤဒၣ်လဲာ် အမ့ၢ်တကဲဘျုးနပှၤကလုာ် နမ့ၢ်မၤစၢၤန့ၣ် အဝဲန့ၣ်နမၤသံနပှၤကလုာ်စ့ၢ်ကီးလီၤ. နမၤသံနပှၤကလုာ်လီၤ. အဃိန့ၣ် ယအဲၣ်ဒိးတဲယပှၤကလုာ်လၢဟီၣ်ခိၣ်ချၢခဲလၢာ်, ပသုးမုၢ်ဒိၣ်လၢအဆၢထၢၣ်ဒီးထံကီၢ်ဒီးပှၤကလုာ်အဂီၢ်, ပသုးခိၣ်သုးနၢ်ပခိၣ်ပနၢ်လၢအဒိၣ်ထီဒီးတုၤလၢဆံးကတၢၢ် သုးမုၢ်ဒိၣ်လၢဆံးကတၢၢ် တုၤလၢပှၤဝံပီၣ်တၢ်ဖိတဂၤလဲၣ် မၤတၢ်ပၢၢ်ဆၢလီၤ. တၢ်ဒုးကဲထီၣ်ပှၤတဝံပီၣ်တၢ်န့ၣ် ဟဲဒဲအံၤမ့ၢ်, တၢ်ဒုးကဲထီၣ်ပှၤဘၣ်ဝံပီၣ်တၢ် ကမျၢၢ်ဘၣ်လၢဝံပီၣ်တၢ် ဘၣ်စံၣ်လၢသုးဖိကျါလိၤကျိချံ RPG မၤဆၢ AK ပှၤဘၣ်လၢစံၣ်ဆၢ, ပှၤဘၣ်စံၣ်ဆၢ အဃိန့ၣ် မၤထူရၤစ့ၢ်ကီးလီၤ ပှၤဝံပီၣ်တၢ်ဖိကျါန့ၣ်န့ၣ် တဘၣ်ဆိကမိၣ်ဆံးတဂ့ၤ. တၢ်ဒုးအဆၢကတီၢ်ဘၣ်န့ၣ် ပှၤလိၣ်ဘၣ်ဒူဖိသဝီဖိအဂၤတဆံဘၣ်လဲၤဝံတၢ် ဘၣ်လဲၤဝံ, ဘၣ်လဲၤဝံ. အဃိန့ၣ် ပှၤသ့ၣ်တဖၣ်န့ၣ် ပယူးယီၣ်ပာ်ကဲအီၤ ပပာ်လၤကပီၤ မ့ၢ်ဘၣ်ဒိဘၣ်ထံးပဘၣ်ကွၢ်အီၤ အဖိအမါ သူၣ်ဘၣ်ဒိသးဘၣ်ဒိစ့ၢ်ကီးလီၤ. အဃိန့ၣ် ပဘၣ်ကွၢ်ထွဲခဲလၢာ်လီၤ တၢ်ကျါန့ၣ် နၤလၢနလီၢ်ယၤလၢလီၤ. ဘၣ်ဆၣ်န့ၣ်န့ၣ် ပကညီဖိလၢကီၢ်ချၢကီၢ်ပူၤထံဖိကီၢ်ဖိန့ၣ် မူဒါအိၣ်ဒီး 50% မူဒါအိၣ်လၢပှဲၤလီၤ. ဘၣ်ဆၣ်န့ၣ် 50% န့ၣ် ကီၢ်သူလ့ၤပဒိၣ်လၢကိးလီၤသးလၢပဒိၣ်သ့ၣ်တဖၣ်န့ၣ် အမူဒါအိၣ်လၢကဘၣ်ရဲၣ်ကျဲၤမၤပှဲၤတၢ်လီၢ်ဟိသ့ၣ်တဖၣ်ခဲလၢာ်န့ၣ် အဝဲန့ၣ်ယအဲၣ်ဒိးတဲန့ၣ်. အဃိန့ၣ်န့ၣ် မဟါတနံၤဒီး ဝါဃံဒီးကတဲာ် ကတဲာ်ပှဲၤဂၤအီၤဒီး ပခိၣ်ပနၢ်ဒီးဟ့ၣ်ပှၤစရီဒီးတန့ၢ်ခဲလၢာ်ဘၣ်. နန့ၣ်စကးတုၤလၢတဲာ်ဒီး ယဆိကမိၣ်ပှၤကညီလၢအကယၤလီၤမးနီၤ. အဃိန့ၣ် ဒီးယအဲၣ်ဒိးတဲတခါ မ့ၢ်ဝါဃံလၢ အက့ၤခးသံက့ၤထံဖိကီၢ်ဖိလၢခူလၢဝ့ၢ် အခးသံပပှၤကလုာ်ကီၢ်န့ၣ် နမ့ၢ်ချုးန့ၣ်န့ၣ် နကဘၣ်မၤတၢ်မံၤအီၣ်စၢ်ခဲလၢာ်လီၤ. တဘၣ်ဒုးအီၣ်ကီၢ်သူလ့ၤအမ့ၢ်နီတမီတဂ့ၤ. ကီၢ်သူလ့ၤအမ့ၢ်န့ၣ် အလုၢ်အပှ့ၤဒိၣ်န့ၣ်မး, မ့ၢ်တမီလၢနကဒီးအီၤန့ၣ် ဒီးအီၤဆိလၢနပှၤကလုာ်လၢအတူၢ်ဆါသးဒီး အမဲာ်ထံမဲာ်နိလီၤလၢတဖၣ်. မ့မ့ၢ်လၢ BGF သ့ၣ်တဖၣ်စ့ၢ်ကီး အတသ့ၣ်ညါလီၤသး BGF ဒီးမ့ၢ်ဟဲထီၣ်ဘၣ်ဖုလၢပှၤကျါန့ၣ် တၢ်ကျါန့ၣ်န့ၣ် နတဘၣ်မၤသံအီၤဘၣ်. နတဘၣ်မၤသံအီၤဘၣ်. နဘၣ်မၤလီၤ, နဘၣ်မၤဒ်သိး အူပျီဝံၤလီၤလၢပာ်ကးလီၤ. ဆီလီၤဖဲန့ၣ်ဘျီန့ၣ် အိးထီၣ်ပာ်ကးဒီးပာ်ကးအူဒီးဝဲန့ၣ် အူတုၤလၢအကမူၣ်ကဖ့လၢာ်ကၠီဖ့လ့ဖၠးန့ၣ်, အန့ၣ်မးကသ့ၣ်ညါလီၤသး ယမ့ၢ်ပှၤကညီ အဝဲန့ၣ်ယအဲၣ်ဒိးတဲန့ၣ်လီၤ. အဃိလၢမုၢ်တဂီၤယီၤဒုဒီး ပပှၤကလုာ်ပမ့ၢ်တဲတၢ်တူၢ်ဘၣ်ခီၣ်ဘၣ်ဂ့ၤန့ၣ် ကိၢ် သးဘၣ်ဒိ, သးဘၣ်ဒိဒိၣ်မး. အဃိန့ၣ် ယပှၤကလုာ် မၤနၢၤတၢ် ပသးခု ဒီးခါဆူမဲာ်ညါန့ၣ် ပတၢ်မုၢ်လၢ်အိၣ်စ့ၢ်ကီးဒ်လီၤ လၢဃိးလီၤကျိတတီၤန့ၣ်ကပျးလီၤ. ဃိးလီၤကျိတတီၤန့ၣ်ကပျးလီၤ. နာ်က့န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီး ယပှၤသုးမုၢ်သံၣ်ဘိခိၣ်နၢ်ခဲလၢာ် ပယီၤအိၣ်စခါန့ၣ် ပတဘၣ်, ခီပညီပယီၤအိၣ်စခါန့ၣ် ပတကြၢး ဦးစားပေး လၢလဲၤထီၣ်ဖျီဘၣ်. ဘၣ်မနုၤလဲၣ်န့ၣ် ယၤတဂၤယတၢ်ထံၣ်နီၤ ပတအဲၣ်ဒိးလဲၤထီၣ်ဖျီခဲလၢာ်ဘၣ်. ယအဲၣ်ဒိးဟ့ၣ်ကူၣ်တခါလၢခဲအံၤန့ၣ် ထံယီၤမ့ၢ်အိၣ်န့ၣ်လၢ ပျီကၠါ separate, separate ဝံၤဘျီခံထံၣ်တထံၣ် အတၢ်အီၣ်မိၢ်ပှၢ်ကျိၤ, ပှၤကညီတဂၤန့ၣ် အမူလၢသွံၣ်ကျိၤကျါအံၤလီၤ. သွံၣ်ကျိၤမ့ၢ်ထီၣ်တဲာ်န့ၣ်သံလီၤ. ပှၤကညီတဂၤအံၤအမူလၢတၢ်အီၣ်ကျိၤလီၤ. နမ့ၢ်တအီၣ်ဘၣ်တၢ် နဟးတသ့ နမၤတပံာ်ဘၣ်. အဃိန့ၣ် ဝါဃံသ့ၣ်တဖၣ်အတၢ်အီၣ်ကျိၤဟဲဖဲလဲၣ်, မဲာ်ခါထၣ်အတၢ်အီၣ်ကျိၤဟဲဖဲလဲၣ်, သူမှဲထၣ်အတၢ်အီၣ်ကျိၤဟဲဖဲလဲၣ်, တၢ်အီၣ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ဒီးတဲာ်ဖြး, မ့ၢ်လိၣ်လၢသုးက့နွံဘၣ် သုးက့နွံဒီးတဲာ်, မ့ၢ်လိၣ်လၢသုးက့တၢ သုးက့တၢဒီးတဲာ်, လိၣ်သုးက့ယဲၢ် သုးက့ယဲၢ်ဒီးတဲာ်, လိၣ်သုးက့သၢ သုးက့သၢဒီးတဲာ်, လိၣ်သုးက့ခံ သုးက့ခံဒီးတဲာ် နသူမှဲထၣ် နမဲာ်ခါထၣ်ကျါ နတလိၣ်လဲၤခးဘၣ်. အီၣ်တီၢ်မ့ၢ်တ့ၢ်န့ၣ် နဘၣ်လဲၤကွၢ်လၢအဃ့တဒုတဒုလၢလၢၢ်ဖီခိၣ်, မ့တမ့ၢ်အဃ့တဒုတဒုလၢအဖီခိၣ်ထီၣ်, ရှဲလီၤ. နကဘၣ်မၤကန့ၣ်လီၤ. မ့မ့ၢ်လၢ အဝဲဒၣ် အအိၣ်ဒီးကျိဒီးဝဲက့ၤမ့ၢ်ဧါ, နဲနကျိ နကလဲၤထီၣ်မၤညီဒံးဧါဒံးဧါဒီး နကဘၣ်ဒိဘၣ်ထံးကအိၣ်, ဘၣ်ဟ့ၣ်လီၤကွံာ်နီၢ်ခိသးသမူကဘၣ်အိၣ်. အဃိန့ၣ် ယအဲၣ်ဒိးဟ့ၣ်ကူၣ်ဝဲဒၣ်ယခိၣ်ယနၢ် လၢဒုးတၢ်သ့ၣ်တဖၣ်န့ၣ် ကယဲၢ်မ့ၢ်တၢ်အီၣ်ကျိခဲလၢာ်ဒီးတဲာ်ခဲလၢာ် ဖၠးလ့ဖၠး, ပယီၤဒီးတဲာ်န့ၣ် ပယီၤန့ၣ်အကျိ ခဲန့ၣ်ဖၠးတဲာ်ခဲလၢာ်ဝံၤလီၤ. ဖၠးမ့ၢ်တနၢၤဘၣ်ဒီးတဲကျၢၤလိာ်သး က့ၤဖၠးဆၢသ့လီၤ. တၢ်ဘျုးလီၤ ယကတဲဘၣ်စၢၤပှဲၤအံၤလီၤနီၤ, မုၢ်တဂီၤအံၤ, ယွၤဆိၣ်ဂ့ၤသုကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး.